ဟဲအိၣ်ဝဲဒၣ် picnic မးနီၤ, ပဟဲအိၣ်ပျီၤဘှဲ, ဟဲဒီဒူၣ်, ဖံဖံဟဲအိၣ် picnic က့, ဃုာ်ဒီးမ့ၣ်အူဂၤဆိဆိကလံၤဟဲရၤတၢ်ဂ့ၢ်ပသ့ၣ်ဒီး ဖဲခါ ပဆိးဝဲဒၣ်မ့ၣ်အူမး ခဲန့ၣ် ပဒိၣ်လီၤဆီညၣ်ဝံၤလံ, ဒိၣ်လီၤဆီညၣ်ဝံၤလံ. သးပှၢ်မုၣ် ကတဲာ်ကတီၤတၢ်အီၣ်တၢ်အီလၢပကအီၣ်ခဲမုၢ်ကီၢ်. ပသရၣ်မုၣ်ဟဲအီၣ်ယပှၤပျီၤဘှဲ, အဟဲတလၢာ်ဒံး, ဟဲလၢလၢ်ဒံးလီၢ်ခံဒံး, အိၣ်လၢန့ၣ်ခါဒံးနီၤ, တလၢာ်ဒံးဘၣ်. အိၣ်လၢတဖှဲးမးနီၤ, ခဲန့ၣ်ပ support သး, support သးတဖှဲး. သုးခိၣ် သုးခိၣ်, ဘိကမံၤပှၤ, သုးခိၣ်ဘိကၠီနံၤပှၤ, ဖးဘၢဟၢ ဖးဘၢဟၢ, ဖံဖံ, ဘၣ်တုၤဒီမီခါ, ကလဲၤဖိဖျိဘၣ်, ကလဲၤဝဲသီဘၣ်. ပဟဲသကိးဒီဒူၣ်, ဒီဒူၣ်, မုၢ်ဧါ, မုၢ်, နဟဲဟးကတုၢ်လၢထံကျိမုၢ်ဧါ, ဟါ, တတဲနၤက့, နီၢ်မံသိဟဲက့, ဟဲဒၣ်ဖံ, မုၢ်မုၢ်, မုၢ်မုၢ် မုၢ်မုၢ်ကွၢ်သ့ၣ်တၢ်, အဖိသၣ်လ့ၣ်ဒီဖိစံ မနုၤလဲၣ်, သုသးခုဧါ, အီ, သးခုဒၣ်, ဒီးစဲးအူလီၤဒ်အ့စ့လီၤနီၤ. တခီညါအံၤန့ၣ် မုၢ်ရၢ် ပဟဲသကိးသကိး picnic ဒီဒူၣ်, ဖိဒံဖိသၣ်ဆံၣ်ကလး. ပှၤဟဲတလၢာ်ဒံး, ပှၤဟဲတလၢာ်တစိၤဘၣ်, ပှၤကၠိဖိနာ်က့ဟဲတကၠီတဘၣ်. ပကဖီထီၣ်ဝဲဒၣ်ဆီညၣ်မး, ဖီထီၣ်ဆီညၣ်လီၤဒီး ပှၤမၤလီၤပာ်ဝဲ. ဟဲတုၤ, တၢ်ဂၢၢ်ဒီး ကလံၤအူလီၤဒီး ဘၣ်ကးလၢနံၣ်ဖိတဘ့ၣ်. လၢဘုလၢကျိန့ၣ်မုာ်မး, ထံဖိယွၤလီၤ. ကစၢ်လၢခီၣ်ထံး, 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 ပှၤလီၤတဲာ်လံ, ကစၢ်လၢခီၣ်ထံး. မ့ၢ်လံဧါ, မ့ၢ်တၢ်, ဒီးကစၢ်လၢခီၣ်ထံး, ဒီးကစၢ်လၢခီၣ်ထံး. တထိးမူနီၤ, ကစၢ်လၢနီၢ်ဃးအိၣ်, ကစၢ်လၢနီၢ်ဃးအိၣ်. န့ၢ်ခံ, န့ၢ်ခံဒၣ်ဖှဲး န့ၢ်ခံနီၤ. အဒၣ်န့ၢ်လံ, အဒၣ်န့ၢ်လံ. အိၣ်တ့ၢ်ဒံး, အိၣ်တ့ၢ်ဒံးသဲ, ဘၣ်လူၢ်က့ၤသဲတခါအံၤ ဘၣ်လူၢ်သဲ. နီၢ်ဃးချ့. ကစၢ်ထီၣ် ကစၢ်ထီၣ် ကစၢ်ထီၣ်, အိၣ်ဒံး အိၣ်ဒံးလၢနဖှဲးဒံး ဘၣ်ကစၢ်ထီၣ်လီၤ. ကစၢ်ထီၣ် ကစၢ်ထီၣ်. OK ဖါဆံးဆံးကနၤလံ ဖါဒဲဆံး. OK ဖါဒဲကွံာ် ဖါဒဲကွံာ်. အဘံနူ အဘံနူ. ကွဲနီၤ, ဖိသၣ်ဂဲၤလိာ်ကွဲဝဲဒၣ်, ပိၢ်ပိၢ်လံ. ဖါတဖျၢၣ်လဲၤအိၣ်လၢန့ၣ်, လဲၤအိၣ်လၢဘီဘီကပၤန့ၣ်, လဲၤအိၣ်လၢဘီဘီကပၤလၢန့ၣ်, လၢန့ၣ်. ဘီဘီကပၤ ဘီဘီကပၤလၢန့ၣ်. ခဲအံၤပှၤဖိသၣ်ကဘၣ်ဘါအီၣ်သကၠါလိမး, ဃုဘါအီၣ်သကၠါလိ. ဝဲမတၤကန့ၢ်တဲလဲၣ်, မတၤကန့ၢ်တဲလဲၣ်, ကနၢထူၣ်အီၣ်ဘၣ်ဝဲလံ. ဘါဘါဝံ, ဝံဘါဘါဘါ, ဝံဘါလံ, ကနၤကနၤ, ဝံ, ဘါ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  မ့ၢ်ကနၤ, ဖးမူဘါမ့ၢ်မူနီၤ ဖးမူ. ဖံဖံတဘါန့ၢ်ဝဲနီတအိၣ်ဒံး, နီၢ်သ့ဘါန့ၢ်တတူၢ်လံ, ခံတူၢ်ညါ, ဘါဘါဘါ, ဝဲ, ဒဲဖးဒါဒုးဘါန့ၢ်ဟီသၢတူၢ်ညါ, ဝံလၢနီၢ်ဝံန့ၣ်လံ, နီၢ်ဝံ, ဝံဘါလံဒီး နဲတဘါန့ၢ်နီတအိၣ်ယၤ, ပှၤလဲၤတၢ်ဖံ, ခံတူၢ်လံ, ကလါချံခံတူၢ်လံ, ဝံ, ဘါလံ, ဘါ, ဘါမူနီၤ ဘါမူနီၤ, ဘါဘၣ်ညီ ဘါန့ၢ်တတူၢ်လံ နဲဘါန့ၢ်နီတအိၣ်ယၤ. ဝဲဘါဖျၢၣ် 50 ဖျၢၣ် 50, ဝဲဘါမူနီၤ, ဝဲ ဒ်စီၤမူန့ၣ် ကဘၣ်ဘါဂီၤန့ၣ် ကဖျၢၣ်ဖျၢၣ်လံဧါ, အိၣ်ကနၤ, ဒီးဘါန့ၢ်ပှဲၤဖျၢၣ်လံလဲၣ်. ခံတိၢ်, ဆရာမ နဲဘၣ်န့ၢ်ဝဲတိၢ်လီၤ. ဒီးကၠီနဲတဘၣ်အီၤ, တဘၣ်. အဖံဘါဝဲဘါန့ၢ်တိၢ်တိၢ်လံအဖံ, လၢခါတဘါန့ၢ်လၢၤဘၣ် ဘၣ်လီၤသုလၢ်. အဖံဒီးဘါန့ၢ်, ဟဲ ဘါကၢ်နၤ ဘါမ့ၢ်ဆူၣ်ဆူၣ် ဘါမ့ၢ်ဆူၣ်ဆူၣ်. ယဲအံၤ နီၢ်ဝံတဂၤသးခုဝဲရၣ်ဒီး ဘါလဲၤလိာ်, မၤခါတမ့ၢ်လဲၣ်, ဘၣ်နီၢ်ကီၢ်တုၤလၢဆံးဂုၢ်မီၤယွၤ. ဒီးနဲနဘါန့ၢ်နီတတိၢ်ဘၣ်. ဘါဒီး ဘါနီၢ်ခဲဖီဘါတတိၢ်. ချ့ Ready, ready. Ready, ready. အီၣ်မ့ၤလံခဲ ခဲအံၤန့ၣ် ဟဲကွၢ်တကိးတၢ်သူလံ, တဂၤကစၢ်တၢ်ကွၢ် တဂၤကစၢ်ကွၢ်လီၤ. ဟဲကွၢ်အီၣ်နီၤ ဟဲကွၢ်အီၣ်. ပကအီၣ်မ့ၤလဲၤလဲၤကျါ, အတဟဲကွၢ်တၢ်သူဒံးဘၣ်မး ခဲန့ၣ်ဟဲကွၢ်ပၢ်ဖိတၢ်သူ. ဝံၤမးပကအီၣ်သကိးမ့ၤလီၤ. လၢဂၤတဝဲ, လၢတဝဲ, ကွၢ်ဝံၤလံ. ယသရၣ်မုၣ်ကွၢ်ဝဲလံ. ဆီညၣ်လဲလဲလီၤ. ဆီကညၣ် ဆီကထီ ဆီခိၣ်သၣ်. မ့ၤဟီ မ့ၤလံ မ့ၤလံ တဂၤလၢဖှဲးစံလီၤ တဂၤလၢဖှဲးစံ. ရၣ်မုၣ်စိခိၣ် ဖှဲးစံ ဖးမူ ဘၣ်လၢန့ၣ်တကၢ်လိတအိၣ်လၢဝဲဒၣ်. ဒီးနဲနဖှဲးစံဟါမၢ်တဂၤဒံး. ဝံ, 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 ဘဲ, ဘဲ, ဒီးလဲၤဟံးအီၣ်မိၢ်ဝဲသၣ်မး မိၢ်ဝဲသၣ်တိၢ်. မိၢ်ဝဲသၣ်လံ. ဒီး လံလါ, ဘဲ, တဂၤတဖှဲး တဂၤတဖှဲး. မ့ၢ်, လ့, စီၤကီၤလၤဖှဲး, စီၤကီၤလၤဖှဲး, နီၢ်သ့, မၤသးယဲလဲၣ်. ဝံရၤ ဝံရၤ ဘဲရၤ, လၢထံကျိနံၤယဲဒ်ဘဲရၤ, ယခါထံလီၤ, ယဟီ, အိၣ်လ့တဖှဲး, ကီန့ၢ်ဖှဲး, မၤသးယဲလီၤ ကီန့ၢ်, မ့ၢ်ဧါ, ဘၣ်မ့ၢ်ပၣ်ဃုာ်တကူၣ်ကၠီၣ်သၢ. လဲၤတဖှဲး, လဲၤတဖှဲးက့, ပနီၢ်, ဒီးဖိဒီးလံၤ, လဲၤကွၢ်နီၤ, မ့ၢ်လီၤစှၤလဲၤကွၢ်ကွ့ၢ်ကွ့ၢ်. ဝဲပကက့ၤအီၣ်ဟီ, ဝဲန့ၣ် ပကအီၣ်လၢလၢခိၣ်လီၤ. ဝဲပဖှဲးန့ၣ် အိၣ်လၢလၢခိၣ်, က့ၤအီၣ်, က့ၤထီၣ်လၢလၢခိၣ်အီၤ ဝဲန့ၣ်ပလီၤဆီလီၤ, ပှၤလီၤဆီသၢ. ပကဟဲအီၣ်မ့ၤလၢအံၤနီၤ, လၢလၢခိၣ်, ဟဲအီၣ်ဘၣ်သကိးမ့ၤလၢလၢခိၣ်ဧဲ, ဒီးဝဲပလၢခိၣ်အတၢ်ကိၢ်ရၤဧဲ. အီၣ်မ့ၤလီၤ.